ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တနံၤညါအံၤ ထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ် ဘၣ်ဃးဝဲဒၣ်တဟါညါအံၤ လၢကတဲပၠးဝဲဒၣ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ဒုးကအိၣ်ဝဲဒၣ်ခံပတီၢ်, ဒီးတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်မ့ၢ်နီၤ, သၢပတီၢ်န့ၣ် တၢပတီၢ်န့ၣ် ဘၣ်ထွဲဘၣ်ဃးဝဲဒီးတၢ်ဂ့ၢ်တၢ်ကျိၤလၢပသ့ၣ်ညါဝဲဒၣ်လၢ သုးက့ခံဟီၣ်ကဝီၤပူၤဖဲအပူၤကွံာ် 3 နွံန့ၣ် ပသ့ၣ်ညါလၢသုးမီၤစိရိၤ ဒွဲၣ်အူဝဲဒၣ်သဝီတဖျၢၣ် ခဲလၢာ်ခဲဆ့ လၢခီပညီလၢဒီၣ်ဖီခိၣ်ကီၢ်ဆၣ်တကပၤမ့ၢ်နီၤ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒီးဝီၤလ့ၤဒုးယၤတၢ်ဂ့ၢ်တၢ်ကစီၣ်ပိာ်ထွဲ ဘၣ်ဃးဒီးတၢ်ဟူးတၢ်ဂဲၤသ့ၣ်တဖၣ်တၢ်အိၣ်သး, လီၢ်ခံကတၢၢ်တၢ်ဂ့ၢ်တၢ်ကျိၤတခါန့ၣ် ဘၣ်ဃးဝဲဒၣ်ဒီးသုးက့သၢလဲၣ်ပၣ်သဝီ ဘၣ်ထွဲဘၣ်ဃးဝဲဒၣ်ဒီး မီၤစိရိၤမၤသံဝဲကမျၢၢ် 14 ဂၤ တုၤ 15 ဂၤမ့ၢ်နီၤ, ခီပညီမၤသံဝဲဒၣ်ကမျၢၢ် 13 ဂၤ sorry, ဒီးဘၣ်ဒိဝဲ 15 ဂၤန့ၣ် ပာ်ဒ့ၣ်ပာ်ကမၣ်ဝဲလၢပှၤတၢ်ပၢၢ်ဆၢဖိမၤသံန့ၣ် တၢ်ဂ့ၢ်ဝဲအံၤအဖီခိၣ် KNU သမၢဝဲဒၣ်ဒီး ရှဲပၠးကွဲးဖျါရှဲက့ၤဝဲတၢ်ဂ့ၢ်တၢ်ကျိၤတၢ်ဂ့ၢ်တၢ်ကစီၣ်သ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢ ဒ်ပသ့ၣ်ညါအသိး ကညီကွဲၤလၢလူၤသန့နာ်က့ပာ်လီၤဝဲစ့ၢ်ကီးလီၤမ့ၢ်နီၤ. ဒီၣ်ဖီခိၣ်ကီၢ်ဆၣ်ပူၤနီၤ ပယီၤသုးကျိၤလၢအဟဲထီၣ်တဖၣ်ဒွဲၣ်အူကွံာ်သဝီဒီတဖျၢၣ် ဟံၣ်ခဲလၢာ်ဃၣ်ဃၣ် ဘူးထီၣ်ဝဲကွဲးဝဲဒ်န့ၣ်, ဒီးတၢ်ဂ့ၢ်ဝဲစ့ၢ်ကီးန့ၣ် ဖဲမဟါတဟါန့ၣ် ပှၤတဲပၠးဒၣ်မ့ၢ်နီၤ, တဲပၠးန့ၣ် ယသံကွၢ်စ့ၢ်ကီးလီၤ. နာ်က့ပှၤလၢ ကတဲတၢ်လၢအလီၤတံၢ်လၢလဲၤသးလၢအဂ့ၢ်တအိၣ်ဘၣ်အဃိန့ၣ် နကပာ်လၢ social media ပူၤတညီဘၣ်. အဃိဒီးတၢ်ဂ့ၢ်တၢ်ကျိၤ social media တနံၤညါအံၤဒ်တဲဝဲဒၣ်ဒ်အံၤမ့ၢ်နီၤ, KNU ကညီဒီကလုာ်စၢဖှိၣ်ကရၢ တီအူကီၢ်ရ့ၣ်လၢအမ့ၢ်ဝဲဒၣ် သုး KNU တီအူကီၢ်ရ့ၣ် သုးက့နီၣ်ဂံၢ် 2 ဒီၣ်ဖးခိၣ်ကီၢ်ဆၣ်ပူၤ ဖဲအပူၤကွံာ် 3 နွံ ဃၣ်ဃၣ်အခါန့ၣ် မီၤစိရိၤသုးကျိၤလၢဟဲထီၣ်တဖၣ်နုာ်လီၤလၢသဝီပူၤ ဒွဲၣ်အူအီၣ်ကွံာ်ဝဲ သဝီဒီတဖျၢၣ်အပူၤ ဟံၣ်ခဲလၢာ်ဃၣ်ဃၣ်အဂ့ၢ်န့ၣ် ကညီဂ့ၢ်ဝီခွဲးယာ်ကရူၢ်လၢအမ့ၢ်ဝဲ KHRG ထုးထီၣ်ပာ်ဖျါဝဲဖဲတနံၤအံၤန့ၣ်လီၤ. တၢ်ဂ့ၢ်အံၤန့ၣ်မ့ၢ်ဒ်အံၤ, ဖဲအပူၤကွံာ်လါ July 5 သီ ဂီၤခီအဆၢကတီၢ်န့ၣ် ပယီၤသုးဂံၢ်ဘါလၢကအိၣ်ဝဲဒၣ် 150 အါန့ၢ်အန့ၣ် သုးကျိၤတဘိ နုာ်လီၤဝဲဆူ ဒီၣ်ဖးခိၣ်ကီၢ်ဆၣ် ကိးဒၣ်လၢဝ့ထူကရူၢ်ပူၤ သဝီတဖျၢၣ်အဃၢၤဝံၤ တၢ်ဒုးကဲထီၣ်ဝဲဒီးတၢ်ဒီသဒၢကမျၢၢ်အသုး PDF တဖၣ်န့ၣ်လီၤ. တၢ်ဒုးကဲထီၣ်ဝံၤဖဲနၣ်ရံၣ် 10 ဃၣ်ဃၣ်အဆၢကတီၢ်န့ၣ် မီၤစိရိၤသုးသ့ၣ်တဖၣ်အံၤ နုာ်လီၤဝဲလၢသဝီ ဘူးဖဲန့ၣ်တဖျၢၣ်အပူၤဝံၤ ဒွဲၣ်အူထီၣ်ကွံာ်ဝဲသဝီတဖျၢၣ်အပူၤ ဟံၣ် 39 ဖျၢၣ်အဂ့ၢ်န့ၣ် လၢ KHRG လံာ်တၢ်ပာ်ဖျါအပူၤန့ၣ် စံးဝဲန့ၣ်လီၤ. ဒ် KHRG လံာ်တၢ်ပာ်ဖျါအပူၤ ကမျၢၢ်စံးဝဲအသိးန့ၣ် မီၤစိရိၤသုးဒွဲၣ်အူအီၣ်ဟံၣ် 39 ဖျၢၣ်အမဲာ်ညါ ဒွဲၣ်အူပၣ်ဃုာ်ဝဲသိလ့ၣ်ယီၢ် စဲးကၢၤသ့ၣ်တဖၣ်ခံခိၣ်အဂ့ၢ်န့ၣ်လီၤ. ဒ်န့ၣ်အသိး သဝီလၢ မီၤစိရိၤသုးနုာ်လီၤဒွဲၣ်အူအီၣ်ဟံၣ်အံၤန့ၣ် ဟံၣ်ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် 43 ဖျၢၣ်ဒီး မီၤစိရိၤဒွဲၣ်အူဟံၣ်ဘျီဝဲအံၤ သဝီဒီတဖျၢၣ်အပူၤ ဟံၣ်အိၣ်တ့ၢ်က့ၤတၢ်ထဲလွံၢ်ဖျၢၣ်ပူၤန့ၣ်လီၤ. လွံၢ်ဖျၢၣ်ပူၤန့ၣ်လီၤ. တဲဝဲဒၣ်ဒ်န့ၣ် ခီဖျိတၢ်ဒုးကဲထီၣ်လၢမီၤစိရိၤသုးနုာ်လီၤဒွဲၣ်အူထီၣ်သဝီဖိအဟံၣ်အဃီ ကဲထီၣ်ဒ်အံၤအဖီခိၣ် သဝီတဖၣ် ပျံၤတၢ်ဖုးတၢ် သဝီဖိတဖၣ်ပျံၤတၢ်ဖုးတၢ် တၢ်ဃ့ၢ်ထီၣ်လဲၤအိၣ်က့ၤလၢမံခိၣ်သိၣ်လးပှၢ်ကျါအပူၤလံန့ၣ်လီၤ. ဒီးအဝဲသ့ၣ်အံၤ ဖဲအစံၣ်ထီၣ်အခါ ခီဖျိမီၤစိရိၤသုးဒွဲၣ်အူအဟံၣ်အဃီ တၢ်ဖိတၢ်လံၤစ့ၢ်ကီးတအိၣ်လၢၤနီတမံၤဘၣ်အဃိ အခဲအံၤသဂၢၢ်ဝဲ အိၣ်ဆိးလီၢ်ကျဲတၢ်ဂ့ၢ်ကီဒီးတၢ်အီၣ်တၢ်အီစ့ၢ်ကီးတအိၣ်ဘၣ်တကးဒံးဘၣ်ခဲအံၤ ခီဖျိတၢ်စူၤတပယူာ်ဃီအဃိ သဂၢၢ်ဘၣ်ဝဲတၢ်လိာ်ကိၢ်တိၤကွ့ တၢ်လိာ်ကိၢ်တိၤကွ့တၢ်ဆါသ့ၣ်တဖၣ်န့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်အဂီၢ်လိၣ်ဘၣ်ဝဲဂ့ၢ်ဂီၤအူ တၢ်ကူတၢ်သိးတၢ်အီၣ်တၢ်အီဃုာ်ဒီး တၢ်သူတၢ်စွဲလၢအဂၤသ့ၣ်တဖၣ်အဂ့ၢ်န့ၣ် KHRG စံးဝဲန့ၣ်လီၤ. သဝီကရူၢ်ဒုးပာ်ဖျါလံ, ကီၢ်ဆၣ်ဒုးပာ်ဖျါလံ, သုးက့ဒီးပာ်ဖျါလံ, ကီၢ်ရ့ၣ်ဒီးပာ်ဖျါလံ, ခီပညီ တီအူကီၢ်ရ့ၣ် လၢအမ့ၢ်ဝဲဒၣ် ဒီၣ်ဖးခိၣ်ကီၢ်ဆၣ် KNLA သုးက့နီၣ်ဂံၢ် 2, သဝီကရူၢ်န့ၣ် ကွဲးဒၣ်ဝ့ၢ်ထူကရူၢ်အပူၤ, တၢ်မ့ၢ်သဝီမံၤဟီတကွဲးဖျါဘၣ်မ့ၢ်နီၤ, သဝီဖဲလဲၣ်ဖျၢၣ်ပတယာ်တဘၣ်ဘၣ်, တၢ်န့ၣ်သဝီ ဝ့ၢ်ထူကရူၢ်ဒီးကမ့ၢ်ဝ့ၢ်ထူသဝီ ပတဲတဘၣ်ဒံးဘၣ်မ့ၢ်နီၤ, ကွဲးဝဲဒ်န့ၣ်လီၤ. အဃိတၢ်ဒီပုၢ်ဒီဝဲၢ်အိၣ်လၢသုးက့ခံ တီအူဟီၣ်ကဝီၤသ့ၣ်တဖၣ်ဒီး သုတယာ်ကဘၣ်လီၤ တၢ်လီၢ်ဟီၣ်ကဝီၤတၢ်ကဲထီၣ်သးဝဲမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒီး KNU ဒူပျၤယၤကီၢ်ရ့ၣ် KNLA သုးက့နီၣ်ဂံၢ် 6 နီၤ ပသ့ၣ်ညါဝဲဒၣ်လၢဝီၤလ့ၤတၢ်ဒုးကစီၣ်တၢ်ပိာ်ထွဲန့ၣ် တဲဝဲဒၣ်ဒ်အံၤ, သုးမီၤစိရိၤဟဲတ့ၢ်လီၤန့ၢ်ဝဲအပှၤ ဝီၤလ့ၤဒုးယၤသုးကလၢၤတၢ်ဘိၣ်အံၤ တၢ်ပၢၢ်ဆၢသုးကရူၢ်ပာ်ဖှိၣ်မၤန့ၢ်ဝဲဒၣ်နီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒ်န့ၣ်. KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲဒၣ် ကီးတရံးကီၢ်ဆၣ်လၢရၤမတံကလံၤထံးဟီၣ်ကဝီၤပူၤ ဖဲမဟါက လါယူၤလံ 31 သီ အနံၤန့ၣ် သုးမီၤစိရိၤကဘီယူၤဟဲတ့ၢ်လီၤန့ၢ်ဝဲအပှၤ ဝီၤလ့ၤဒုးယၤသုးကလၢၤ တၢ်ဘိၣ်တၢ်ဘံၣ်တၢ်ဘိၣ် တၢ်ဘံၣ်တၢ်ဘိၣ်အံၤ လီၢ်ကဝီၤတၢ်ပၢၢ်ဆၢသုးပာ်ဖှိၣ်ကရူၢ်တကပၤမၤန့ၢ်ဝဲအဂ့ၢ်န့ၣ် သ့ၣ်ညါဘၣ် လၢလီၢ်ကဝီၤကညီဖီၣ်စုကဝဲၤကရူၢ်အပှၤဘၣ်မူဘၣ်ဒါအအိၣ်န့ၣ်လီၤ. ဒ်ဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိး တၢ်အီၣ်တၢ်အီကျိချံပှာ်သၣ်တၢ်ဘိၣ်ခံဘိၣ်လၢပယီၤသုးကီၣ်ကး ကဘီယူၤဟဲတ့ၢ်လီၤန့ၢ် ပှၤအပှၤဖဲဝီၤလ့ၤဒုးယၤသုးကလၢၤအဂီၢ်အံၤန့ၣ် တၢ်ပၢၢ်ဆၢသုးမၤန့ၢ်ဝဲအဂ့ၢ်သ့ၣ်ညါဘၣ်အသိး မ့ၢ်တၢ်မၤန့ၢ်ဝဲထဲလဲၣ်ခီန့ၣ် တၢ်ပာ်ဂၢၢ်ပာ်ကျၢၤတန့ၢ်ဒံးဘၣ်အဂ့ၢ် လီၢ်ကဝီၤကညီဖီၣ်စုကဝဲၤကရူၢ် ပှၤဘၣ်မူဘၣ်ဒါစံးဝဲန့ၣ်လီၤ. ပနၢ်ဟူလၢတၢ်မၤန့ၢ်ဝဲတၢ်ဘိၣ်တၢ်စၢၤ ပတသ့ၣ်ညါမ့ၢ်ပှဲၤခါလဲၣ်မ့ၢ်နီၤ. တၢ်ဘိၣ်န့ၣ် တၢ်မၤန့ၢ်အီၤဝဲလီၤတံၢ်လီၤ. ပယီၤသုးအံၤ တၢ်အီၣ်တၢ်အီ ဒီးကျိချံပှာ်သၣ်သ့ၣ်တဖၣ်လီၤစှၤဝဲဖးဒိၣ်လံမ့ၢ်နီၤ. အဃိန့ၣ် အပှၤဟဲဆှၢန့ၢ်ဝဲဒၣ်လၢကဘီယူၤလီၤ. အပှၤဟဲဆှၢန့ၢ်ဝဲဘၣ်ဆၣ်တုၤလၢအသကိးအအိၣ်တနီၤ ဒီးတုၤလၢပှၤ သုးမုၢ်သံၣ်ဘိ ပှၤတၢ်ပၢၢ်ဆၢဖိသုးပာ်ဖှိၣ်အိၣ်တနီၤအဂ့ၢ်န့ၣ် စံးဝဲဒၣ်န့ၣ်လီၤ. တၢ်ဘိၣ်လၢလီၢ်ကဝီၤတၢ်ပၢၢ်ဆၢသုးပာ်ဖှိၣ်ကရူၢ်မၤန့ၢ်ဝဲဒီးပာ်ဖျါထီၣ်ဝဲလၢတၢ်ဂီၤတၢ်ဖှီၣ်အသိးန့ၣ် တၢ်ဘိၣ်လၢတၢ်မၤန့ၢ်ဝဲအလိၤန့ၣ် တၢ်ကွဲးလီၤအီၤ ပာ်ဝဲဒၣ် 5.5 56 တၢ်ဘိၣ်တဘိၣ်, 81 ခီ 81 ER တၢ်ဘိၣ်တဘိၣ်ခဲလၢာ်ခံဘိၣ်အဂ့ၢ်န့ၣ် သ့ၣ်ညါဒ်လီၢ်ကဝီၤပှၤမူဘၣ်ဒါပာ်ဖျါဝဲန့ၣ်လီၤ. ဘၣ်ထွဲဒီးသုးကီၣ်ကးတၢ်ဟဲတ့ၢ်လီၤန့ၢ်ဝဲအပှၤဝီၤလ့ၤဒုးယၤသုးကလၢၤတၢ်အဂီၢ်တၢ်ဘိၣ်အံၤန့ၣ် ခီဖျိသုးကလၢၤပူၤ တၢ်အီၣ်တၢ်အီဒီးကျိချံမျိာ်သၣ် ဟဲဃံးထီၣ်စ့ၢ်ကီးဝဲအဃိ ပှၤဘၣ်ဟဲတ့ၢ်လီၤန့ၢ်အဝဲ တၢ်ဘိၣ်အိၣ်ဝဲတဘျီတဖၣ်အဘျီလံအသိးအကျါ တၢ်ဘိၣ်တနီၤန့ၣ် လီၢ်ကဝီၤတၢ်ပၢၢ်ဆၢသုးကရူၢ်မၤန့ၢ်ဝဲအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဂၤဃီဝဲန့ၣ် စံးအါထီၣ်ဝဲလီၤ. လၢန့ၣ်အမဲာ်ညါ ဖဲအပူၤကွံာ် 26 သီအနံၤန့ၣ် သုးမီၤစိရိၤကလံၤကျါကဘီယူၤဟဲတ့ၢ်လီၤန့ၢ်အပှၤဝီၤလ့ၤဒုးယၤ သုးကလၢၤ drone ဒီးတၢ်အီၣ်တၢ်အီတၢ်ဘိၣ်တဖၣ်န့ၣ် လီၢ်ကဝီၤတၢ်ပၢၢ်ဆၢသုးကရူၢ်လၢအမ့ၢ်ဝဲ Cobra ကရူၢ်မၤန့ၢ်ဝဲဒၣ် တၢ်ဘိၣ်သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဝီၤလ့ၤဒုးယၤသုးကလၢၤအပူၤ ပယီၤသုးအပှၤနီၣ်ဂံၢ်ခဲလၢာ်ကအိၣ်ဝဲဒၣ် 300 အသိး သုးကလၢၤအခိၣ်အဃၢၤ တၢ်လီၢ်စ့ၢ်ကီး ပယီၤသုးကးက့ သုးတၢ်လီၢ်အိၣ်ဝဲလွံၢ်ခါဒီး တကီၢ်ခါခဲအံၤ တၢ်ပၢၢ်ဆၢသုးဖိ သုးပာ်ဖှိၣ်တကပၤ ကဝီၤတံၢ်ဒီးတဲာ်ဃာ်ဝဲ အဝဲအကျဲသ့ၣ်တဖၣ်အဃိ မီၤစိရိၤအံၤ ဟးထီၣ်ဃုာ်ဂဲၤလၢသုးကလၢၤချၢတန့ၢ်လၢၤဘၣ်အဂ့ၢ်သ့ၣ်ညါဘၣ်န့ၣ်လီၤ. မ့မ့ၢ်တၢ်ဘိၣ်လၢ Cobra မၤန့ၢ်ဝဲတဘိၣ်န့ၣ်ဒီး အဝဲလၢအပူၤကွံာ် 26 သီတနံၤန့ၣ် မ့ၢ်မ့ၢ်နီၤ အဝဲကဲဝဲဒၣ် drone သီသီလီၤ ဟဲတၢၤလီၤန့ၢ်ဝဲဒၣ်ဒ်န့ၣ်မ့ၢ်နီၤ. ပှၤ 300 ဒီးကးက့သုးကလၢၤဒီး ပှၤဒီပုၢ်ဒီဝဲၢ်န့ၣ် ကတဖိထီၣ်တမ့ၢ်တၢ်ညီဒံးဘၣ်. သနာ်က့ဒီး တၢ်ခဲလၢာ်ဒီးကလဲၤဝဲသးလၢအဂ့ၢ်အဂီၢ် အဂ့ၢ်အကျိၤကယီကယီဒ်န့ၣ်အဖီခိၣ်မ့ၢ်နီၤ. အဃိသတးဒီး ပကလဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါနီၤ, အဝဲန့ၣ်ဟဲဝဲဒၣ်လၢ KNU page အတၢ်ကစီၣ်တၢ်ဂ့ၢ်လၢတၢ်ကွဲးရှဲဖျါက့ၤတၢ်ဂ့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်န့ၣ်လၢပယီၤကျိာ်ဒီးကညီကျိာ်, သနာ်က့ဒီး အဝဲပကလဲၤဆိလၢကညီကျိာ်မ့ၢ်နီၤ. တၢ်ဂ့ၢ်ခိၣ်တီန့ၣ်ကွဲးလီၤဝဲဒၣ် အဝဲပသ့ၣ်ညါလၢ တၢ်ပာ်ဖျါဒုးနၢ်ပၢၢ်ဘၣ်ထွဲ လဲပဲၣ် ကိးဒၣ်လဲပဲၣ်သဝီ တၢ်ကဲထီၣ်သးအဖီခိၣ် သုးမီၤစိရိၤတဖိးသဲစး ဟံးဆူၣ်တၢ်စိတၢ်ကမီၤအတၢ်ကစီၣ်လံၣ်လီဒီးတၢ်တဲအၢတဲသီတၢ်ဂ့ၢ်, တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲဒၣ် KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သးဝဲၤလီၢ်ခိၣ်သ့ၣ်ကီၢ်သူလ့ၤ www.knuhq.org နီၤ. ဒီးတၢ်ဂ့ၢ်န့ၣ်ကွဲးလီၤဝဲကညီနံၣ်န့ၣ် မ့ၢ်ဝဲဒၣ် 2764 နံၣ် လါခူ လါထီၣ်ဝဲဒၣ် 8 သီနံၤ, ဒီးမ့မ့ၢ်လၢ အဝဲခရံာ်နံၣ်ဟီၣ်ခိၣ်ဒီဖျၢၣ်ပာ်ပနီၣ်န့ၣ် 2025 နံၣ် လါအီကူးထီၣ်ဝဲဒၣ် 1 သီန့ၣ်လီၤ တဲဝဲဒၣ်မ့ၢ်နီၤ. ဒီးလါအီကူးထီၣ်ဝဲဒၣ် 1 သီန့ၣ်လီၤ တဲဝဲဒၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်မ့ၢ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ ဂ့ၢ်လိာ်ဝဲ သုးမီၤစိရိၤအတၢ်ကူၣ်ထီၣ်တဲအၢတဲသီတၢ်တဖၣ်ဒီး တၢ်ရၤလီၤတၢ်ကစီၣ်သ့ၣ်တဖၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ဒီသဒၢကမျၢၢ်အသုးပာ်ဖှိၣ် PDF တဖၣ် မၤသံဝဲလဲပဲၣ်ဒူဖိသဝီဖိသ့ၣ်တဖၣ်အဂ့ၢ်န့ၣ်လီၤ. သုးမီၤစိရိၤဖီၣ်ပျံၤတၢ်ကစီၣ်သန့ တၢ်ကစီၣ်သန့တဖၣ်ဒီး သုးမီၤစိရိၤအဂီၢ်တခီတၢး သနူတၢ်ကရၢကရိ လီၤဆီတဖၣ် ရၤလီၤပဲာ်အၢပဲာ်သီဝဲလၢ တၢ်မၤသံစုမဲာ်ကဲၤမဲာ် ဒူသဝီကမျၢၢ်ဖိ 13 ဂၤဒီး ဒူသဝီကမျၢၢ်ဖိဘၣ်ဒိ 15 ဂၤအဂ့ၢ်န့ၣ် မ့ၢ်တၢ်ကစီၣ်တခါလၢ အဂ့ၢ်ဂံၢ်ထံးတအိၣ်ဘၣ် ဒီးမ့ၢ်ဝဲတၢ်မၤကဒါထံဖိကီၢ်ဖိတဖၣ်အတၢ်သ့ၣ်ညါနၢ်ပၢၢ်ဒီးထံဂုၤကီၢ်ဂၤ တဝၢသ့ၣ်တဖၣ် အတၢ်ထံၣ်ကမၣ်တၢ်အိးထီၣ်အဂီၢ် ကအိၣ်ထီၣ်အဂီၢ် sorry ကအိၣ်ထီၣ်အဂီၢ် တၢ်ပညိၣ်အိၣ်ဝဲလိၤလိၤန့ၣ် ပထံၣ်ဘၣ်အီၤန့ၣ်လီၤ. တၢ်ဒုးတၢ်ယၤကဲထီၣ်အဆၢကတီၢ်ဖဲလဲပဲၣ်သဝီဖိတဖၣ်အိၣ်ကတာ်ဝဲလၢတၢ်ဒုးပျီပူၤအဃိ သဝီဖိလၢအအိၣ် ကတာ်ဃီၤ ကတာ်ထီဃာ်ဒ်အံၤတနီၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ဒီသဒၢကမျၢၢ်သုးပာ်ဖှိၣ် PDF သ့ၣ်တဖၣ် ဂုာ်ကျဲးစၢးမၤထူၣ်ဖျဲးထီၣ်အီၤ လၢတၢ်ဒုးဟီၣ်ကဝီၤပူၤအချၢန့ၣ်လီၤ. လၢဒိၣ် လၢအမ့ၢ်ကၠီၣ်ကၠံတကပၤ သုးမီၤစိရိၤသုးဟဲလူၤမၤစၢၤက့ၤအသကိးစ့ၢ်ကီး သုးကျိၤတဖၣ်နုာ်လီၤခးတပျီၤဝဲကျိဖးဒိၣ်ဒီး ဟဲတ့ၢ်လီၤနါစိၤမ့ၣ်ပိၢ်သ့ၣ်တဖၣ်လၢကဘီယူၤအဃိ ထံဖိကီၢ်ဖိကမျၢၢ်လၢအဘၣ်ဒိဒီး သံကွံာ်ဝဲတဖၣ် ပဘၣ်ပာ်တ့ၢ်ကွံာ်အီၤဝံၤ ပှၤလၢအိၣ်တ့ၢ်တဖၣ် သုးမီၤစိရိၤသုးဖီၣ်န့ၢ်ကွံာ်ဝဲဒၣ်န့ၣ်လီၤ. တဲဝဲဒၣ် ပဝဲ KNU ကညီဒီကလုာ်စၢဖှိၣ်ကရၢ တၢ်ဃိထံက့ၤတၢ်ကဲထီၣ်သးဟီၣ်ကဝီၤအဖီခိၣ် တၢ်ကဲထီၣ်သးအံၤ ခီဖျိသုးမီၤစိရိၤသုးဂ့ၢ်ဝီတၢ်ဟူးတၢ်ဂဲၤတဖၣ်အဃိဒီး အဝဲသ့ၣ်အကစၢ်ဒၣ်ဝဲ မၤကမၣ်တၢ်ဂ့ၢ်န့ၣ် ပပာ်ဂၢၢ်ပာ်ကျၢၤအီၤန့ၣ်ဝဲန့ၣ်လီၤ. သုးမီၤစိရိၤတၢ်တီခိၣ်ရိၣ်မဲအဖီလာ် သုးသ့ၣ်တဖၣ်ဒီး အဝဲသ့ၣ်အတၢ်တီခိၣ်ရိၣ်မဲအဖီလာ် ပျူစောထီးတဖၣ် နုာ်လီၤအိၣ်ဝဲလၢဒူသဝီကမျၢၢ်အတၢ်လီၢ်တၢ်ကျဲန့ၣ် အိၣ်ဝဲဒီး အတၢ်ပညိၣ်လီၤတံၢ်လီၤဆဲးန့ၣ်လီၤ. ပဝဲ KNU သုးပာ်ဖှိၣ်တဖၣ် လၢသုးဂ့ၢ်ဝီတၢ်ဟူးတၢ်ဂဲၤအဖီခိၣ် ပတပာ်တၢ်ခးပနီၣ်ဆူထံဖိကီၢ်ဖိအအိၣ်ဘၣ်. မ့မ့ၢ်တခီ ပပာ်တၢ်ခးပနီၣ်န့ၣ်မ့ၢ်ဝဲဒၣ်သုးမီၤစိရိၤအသုးသ့ၣ်တဖၣ်အဂီၢ်န့ၣ်လီၤ. လၢတၢ်ဒုးတၢ်ယၤကဲထီၣ်ဟီၣ်ကဝီၤလၢအဘူးဒီးလဲပဲၣ်အဆၢကတီၢ် သုးမီၤစိရိၤသုးဖိသံဝဲ 18 ဂၤဒီး ပျူစောထီးသံဝဲ 14 ဂၤ ခဲလၢာ်သုးမီၤစိရိၤသံဝဲ 32 ဂၤန့ၣ်လီၤ. လၢတၢ်ဂ့ၢ်အံၤအဖီခိၣ် သုးမီၤစိရိၤတကပၤ သးတမံဘၣ်အဃိ ခးလီၤဝဲကျိဖးဒိၣ် ဟဲတ့ၢ်လီၤမ့ၣ်ပိၢ်ခီဖျိကဘီယူၤလၢ ပတုာ်သးတသ့ တအိၣ်ဘှံးဘၣ်အဃိဒီး ကဲထီၣ်တၢ်ဘၣ်ကိၢ်ဘၣ်ဂီၤလၢကမျၢၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ လၢတၢ်အိၣ်သးဒ်အံၤအဆၢကတီၢ်ဒၣ်လဲာ် ပဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် Karen National Liberation Army KNLA ဒီးတၢ်ဒီသဒၢ ကမျၢၢ်သုးပာ်ဖှိၣ် PDF People Defense Force တဖၣ် ပဂုာ်ကျဲးစၢး ဒီးမၤထူၣ်ဖျဲးဘၣ်ထံဖိကီၢ်ဖိကမျၢၢ်သ့ၣ်တဖၣ်အါမးန့ၣ်လီၤ. တၢ်ကဲထီၣ်သးဘၣ်ထွဲလဲပဲၣ်သဝီတၢ်ဂ့ၢ်တၢ်ဝီအဖီခိၣ် တၢ်ကစီၣ်လၢသုးမီၤစိရိၤကရူၢ် ရၤလီၤဒီးဒုးနၢ်ပၢၢ်ကမူးကမၣ်တၢ်န့ၣ် ပဃိထံဃုသ့ၣ်ညါက့ၤဒီး ပထံၣ်ဘၣ်လၢသုးမီၤစိရိၤသုးပ့ၢ်ရှါသုးခိၣ်စိ စၣ်ယ့လ့ၣ် စးထီၣ်ရၤလီၤဝဲန့ၣ်လီၤ. တုၤမ့ၢ်ပထံၣ်ဘၣ်တၢ်ကစီၣ်ရၤလီၤကမူးကမၣ်ဒ်အံၤ အိၣ်ထီၣ်ဝဲတဘျီဃီန့ၣ် ပဆဲးကျိးမၤလီၤတံၢ်က့ၤဟီၣ်ကဝီၤခိၣ်နၢ် ပှၤဘၣ်မူဘၣ်ဒါ လီၤတံၢ်လီၤဆဲးအဃိ ပထုးထီၣ်ရၤလီၤပရှဲက့ၤဘၣ်ထွဲတၢ်ဂ့ၢ်ဝဲအံၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ အၢၣ်လီၤအီလီၤတ့ၢ်ဝဲလၢ ကဒီသဒၢဝဲထံဖိကီၢ်ဖိကမျၢၢ်ဒီး ဟံးဃာ်ပၢၤဃာ်တၢ်မ့ၢ်တၢ်တီန့ၣ်လီၤ. သုးမီၤစိရိၤဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤတဖၣ်အံၤ ဒုးအိၣ်ထီၣ်တၢ်ကစီၣ်လၢအကမူးကမၣ် တမ့ၢ်တတီဝံၤ ပဲၤအၢပဲၤသီတၢ်ဒ်အံၤအဖီခိၣ် KNU ကညီဒီကလုာ်စၢဖှိၣ်ကရၢ ထီဒါဝဲ တဲာ်တဲာ်ဖျုးဖျုးဒီး ဃ့ထီၣ်လၢတၢ်ကဃိထံဃုသ့ၣ်ညါက့ၤတၢ်ဂ့ၢ်သ့ၣ်တဖၣ်အံၤလၢ အအိၣ်ဒီးတၢ်သဘျ့တၢ်တတီတတြၢ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး ကွဲးလီၤဝဲဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်အံၤအဖီခိၣ်န့ၣ် ခီဖျိလၢဘၣ်တၢ်ကွဲးဒုးသ့ၣ်ညါဝဲပယီၤကွဲးလီၤဝဲဒၣ်တၢ်ဂ့ၢ်န့ၣ်ဒ်မ့ၢ်နီၤ လၢပယီၤန့ၣ် ယဖးမ့ၢ်တလီၤဒီးဃ့ကညးဒီပုၢ်ဒီဝဲၢ်မ့ၢ်နီၤ. ကွဲးလီၤဝဲဒ် KNU ကရင်အမျိုးသားအစည်းအရုံး ဗဟိုဌာနချုပ် ကီၢ်သူလ့ၤ www.knuhqr.com လှည့်ပတ်ကျေးရွာ အခင်းနှင့်ပတ်သက်၍ မတရားအာဏာသိမ်း အကြမ်းဖက်စစ်ကောင်စီ သတင်းလုပ်ကြံ လိမ်လည်စွပ်စွဲချက်များအပေါ် ရှင်းလင်းထုတ်ပြန်ချက် ကရင်သက္ကရာဇ် 2764 ခုနှစ် ထီကူလဆန်း 8 ရက် ခရစ်သက္ကရာဇ် 2025 ခုနှစ် ဩဂုတ်လ 1 ရက် KNU ကရင်အမျိုးသားအစည်းအရုံးသည် ကရင်အမျိုးသားလွတ်မြောက်ရေးတပ်မတော် KNLA နှင့် ပြည်သူ့ကာကွယ်ရေး PDF ပူးပေါင်းတပ်ဖွဲ့များက လက်ပကျေးရွာ အရပ်သားများကို တိုက်ခိုက်သတ်ဖြတ်ခဲ့ကြောင်း စစ်ကောင်စီ၏ မဟုတ်မမှန် လုပ်ကြံဖန်တီးထားသော ပြောဆိုမှုများနှင့် သတင်းဖြန့်ဝေမှုများကို ပြင်းထန်စွာ ကန့်ကွက်သည်။ အရပ်သား 13 ဦး ရက်စက်စွာ သတ်ဖြတ်ခဲ့ပြီး 15 ဦး ဒဏ်ရာရရှိခဲ့သည့် စွပ်စွဲထားသော ဒီစစ်ကောင်စီ ချုပ်ကိုင်ထားသည့် သတင်းမီဒီယာများနှင့် ၎င်းတို့ စစ်လော်ဘီများ၏ ဝါဒဖြန့်သည့် လုံးဝ အခြေအမြစ်မရှိဘဲ ပြည်သူလူထုနှင့် နိုင်ငံတကာ အသိုင်းအဝိုင်းကို ဖျောက်ဖျက်ရန် ရည်ရွယ်ချက်ရှိရှိ လုပ်ဆောင်နေကြသည်လို့ တွေ့ရသည်။ တိုက်ပွဲဖြစ်ပွားသည့်အချိန်မှာ အတွင်း လက်ပကျေးရွာနေပြည်သူများသည် တိုက်ပွဲအတွင်း ပိတ်မိနေခဲ့သည့် ပိတ်မိနေခဲ့ပြီး ပိတ်မိနေသော ပြည်သူတချို့ကို ဘေးဖက်အပြင်သို့ မိမိတို့များ ကယ်ထုတ်ခဲ့ရသည့် လက်တို့ကျောကြီးဘက်မှ စစ်ကောင်စီစစ်ကူစစ်ကြောင်း ထိုးလာ၍ လက်နက်ငယ် လက်နက်ကြီးများနှင့် လေကြောင်းများ ရမ်းသမ်းပစ်ခတ်ခဲ့ခြင်းကြောင့် ဒဏ်ရာရ သေဆုံးခဲ့သည့် ပြည်သူများကို ထားရခဲ့ရပြီးနောက်အတွင်း ရန်သူသည် ကျန်ရစ်သူများကို ဖမ်းဆီးခဲ့သည်။ ကျန်ရစ်သူများကို ဖမ်းဆီးခဲ့သည်။ မိမိတို့ KNU ကရင်အမျိုးသားအစည်းအရုံး၏ မြေပြင်စစ်စုံစမ်းစစ်ဆေးမှုများရာ မြေပြင်စုံစမ်း sorry မြေပြင်စုံစမ်းစစ်ဆေးမှုများရာ အဆိုပါဖြစ်ရသည့် စစ်ကောင်စီ စစ်ရေးလှုပ်ရှားမှုကြောင့် ၎င်းတို့ ကိုယ်တိုင်ကျူးလွန်ခဲ့ခြင်းဖြစ်သည်ဟု အတည်ပြုနိုင်သည်။ စစ်ကောင်စီသည် ၎င်း၏ တပ်များနှင့် ၎င်း၏ လက်အောက်ခံ ပျူစောထီးများကို အရပ်သားနယ်မြေအတွင်း ရည်ရွယ်ချက်ရှိရှိ နေရာချထားသည့် မိမိတို့ပူးပေါင်းတပ်ဖွဲ့များ လုပ်ဆောင်သော စစ်ရေးလှုပ်ရှားမှုများ အရပ်သားများကို ပစ်မှတ်ထားခြင်းမရှိဘဲ စစ်ကောင်စီတပ်များကိုအား အဓိကပစ်မှတ်ထားသည်။ လက်ပနှင့်အနီးတဝိုက် ဖြစ်ပွားခဲ့သည့် တိုက်ပွဲများသည် စစ်ကောင်စီစစ်သား 18 ကောင်နှင့် ပျူစောထီး 14 ကောင်ပါ စုစုပေါင်း စစ်ကောင်စီလက်အောက်ခံ စစ်ကောင်စီတပ်သား 32 ကောင် သေဆုံးခဲ့သည်။ ထို့ကြောင့် စစ်ကောင်စီတပ်သည် လက်နက်ကြီးနှင့် လေကြောင်းတိုက်ခိုက်မှုများဖြင့် မနားတမ်း မျှတမှုမဲ့စွာ ပစ်ခတ်တိုက်ခိုက်ခဲ့ပြီး အရပ်သားပြည်သူများကို ပိုမိုအန္တရာယ် ဖြစ်စေခဲ့သည်။ သို့သော် ဒီအခြေအနေများကြောင့် အရပ်သားပြည်သူများကို မိမိတို့ KNLA နှင့် PDF ပူးပေါင်းတပ်ဖွဲ့များက အောင်မြင်စွာ ကယ်ထုတ်ခဲ့နိုင်ခဲ့သည်။ လက်ပကျေးရွာအခင်းနှင့်ပတ်သက်၍ စစ်ကောင်စီလုပ်ကြံဖန်တီးထားသော သတင်းများသည် စစ်ကောင်စီ စစ်ထောက်လှမ်းရေး တာဝန်ယူခဲ့သော တပ်ရင်းအမှတ် 60 ဗိုလ်ကြီး ရောင်လင်း မည်လၢ ဗိုလ်ကြီးရောင်လင်းမှာ စတင်သတင်းဖြစ်ခဲ့သည်ဟု ယူဆရပြီး မိမိတို့ KNU မှာ ဒီလိမ်လည်သတင်းကို ကြားသိတွေ့ရှိရသည့်အချိန်တည်းတွင် အလျင်အမြန် တုံ့ပြန်နိုင်ဖို့ရာ မြေပြင်ဖြစ်ရာ အမှန်တရားကို သေချာတိကျစွာ စစ်ဆေးရခြင်းဖြစ်သည့်အတွက် ယခုမှ ဒီထုတ်ပြန်ချက်ကို ထုတ်ပြန်နိုင်ခဲ့သည်။ KNU ကရင်အမျိုးသားအစည်းအရုံးသည် အရပ်သားများကို အကာအကွယ်ပေးရန်နှင့် အမှန်တရားကို လက်ခံထားရန် ကတိဝတ်ပြုထားပါသည်။ အာဏာသိမ်းအကြမ်းဖက်စစ်ကောင်စီ၏ မဟုတ်မမှန် လုပ်ကြံဖန်တီးထားသော သတင်းများကို ပြင်းထန်စွာ ရှုတ်ချပြီး လွတ်လပ်သော စုံစမ်းစစ်မှုများ ပြုလုပ်ရန် တောင်းဆိုအပ်ပါသည်။ KNU ကရင်အမျိုးသားအစည်းအရုံး ဗဟိုမ့ၢ်နီၤ ကွဲးဒ်န့ၣ်. Okay, ဒီပုၢ်ဒီဝဲၢ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒုးမ့ၢ်ဒၣ်ပှဲၤပှဲၤလီၤမ့ၢ်နီၤ. ဒီးတၢ်ဂ့ၢ်လၢဘၣ်ဃးလၢဒီပုၢ်ဒီဝဲၢ်သ့ၣ်သကွၢ်ယၤလၢကရုၢ်တုၤတၢ်ဂ့ၢ်လၢပှၤကမျၢၢ်လၢအစံၣ်ကဘၣ်က့ၤက့ၤဒီး ပှၤမ့ၢ်တက့ၤဘၣ်သ့ဟံးတၢ်ဂ့ၢ်တခါန့ၣ် လၢအပူၤကွံာ်န့ၣ် အဝဲယတဲလီၤတ့ၢ်တဘျီလံမ့ၢ်နီၤ, ဖဲလၢမီၤစိရိၤန့ၣ် အမၢပှၤဟးက့ၤဒၣ်ဒ်န့ၣ် ဖးယံာ်လံမ့ၢ်နီၤ, မ့ၢ်တဟးက့ၤန့ၣ် ကဟံးန့ၢ်ဆူၣ်ကမျၢၢ်ဟံၣ်စ့ၢ်ကီး မ့ၢ်တဟံးဘၣ်ဒီး တနီၤန့ၣ် ဝဲမၤသံကမျၢၢ်အိၣ်စ့ၢ်ကီးမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်သုးမီၤစိရိၤဒီးဖးဘံၣ်ခိၣ်ပှၤသ့ၣ်တဖၣ်လၢဟူးဂဲၤလၢကရုၢ်တုၤကီၢ်သရံးတၢ်ဂ့ၢ်မ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ခဲန့ၣ် လၢတၢ်ကစီၣ်သန့ social media သ့ၣ်တဖၣ်န့ၣ် ပဘၣ်ဃိထံလီၤတံၢ် မ့ၢ်လီၤတံၢ်မ့ၢ်လီၤစဲးမ့ၢ်နီၤ. တၢ်ကစီၣ်သ့ၣ်တဖၣ်န့ၣ် ဝၤဒၣ်ဖၠးသ့ၣ်တဖၣ်ဟဲထီၣ်ဒီဒူၣ်လီၤ ခဲလၢကလုာ်ကျဲဘူးကလုာ်လုာ် အဃိတၢ်ဒီးလီၤဆီဒၣ်တၢ်လၢသုးမီၤစိရိၤတကပၤန့ၣ် ပဘၣ်နၢ်ပၢၢ်ဝဲအတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမ့ၢ်နီၤ. ခီပညီပဒုးမီၤစိရိၤအံၤန့ၣ် ပဘၣ် ပမ့ၢ်တသ့ပယီၤကျိာ်ဘျဲးဘျဲးဘၣ်သနာ်က့ ပမ့ၢ်သးဆါဖဲလဲၣ်သးဆါန့ၣ် အဝဲသ့ၣ်တၢ်ကူၣ်တၢ်တရံးဒီးတၢ်ဘိးဘၣ်ရၤလီၤသ့ၣ်တဖၣ်အံၤန့ၣ် ပဘၣ်နၢ်ပၢၢ်. ဘၣ်မနုၤအဃိလဲၣ် တၢ်လၢမီၤစိရိၤန့ၣ် အဝဲသ့ၣ်ကသူဝဲဒၣ်လၢပယီၤကျိာ်, ဘၣ်မနုၤအသူဝဲလၢပယီၤကျိာ်န့ၣ် ပသ့ၣ်ညါလၢကီၢ်ပူၤဒီတဘ့ၣ်အပူၤန့ၣ် ကလုာ်ဒူၣ်သ့ၣ်တဖၣ်န့ၣ် သူဝဲ main တၢ်ကတိၤလၢ အနၢ်ပၢၢ်ထွဲဝဲဒၣ်န့ၣ် ခီပညီန့ၣ် ကနၢ်ပၢၢ်ဝဲလၢ အဝဲဒၣ်ထဲ အဝဲ ပကတဲလၢ ပှၤကနၢ်ပၢၢ်ဒ်သိး ပှၤကထံၣ်ကမၣ်ဝဲဒၣ်ဖှိၣ်ဝဲဒၣ် ကလုာ်တကလုာ်တဒူၣ်တဒူၣ်န့ၣ် အဝဲသ့ၣ်ထုးထီၣ်ဝဲတၢ်ကစီၣ်သ့ၣ်တဖၣ် ပကြၢးနၢ်ပၢၢ်မ့ၢ်နီၤ. အဃိန့ၣ် ပဝဲကညီဖိသ့ၣ်တဖၣ်စ့ၢ်ကီး ကြၢးလၢပဘၣ်နၢ်ပၢၢ်ဒီးအဝဲပှၤကျိာ်သ့ၣ်တဖၣ်မ့ၢ်နီၤ. ပမ့ၢ်သးဆါဒုၣ်ဒါ ပတနၢ်ပၢၢ်ပှၤကျိာ်နီတမံၤဘၣ် ပသ့ထဲပကျိာ်ဒီးဂ့ၤလီၤ. ဘၣ်ဆၣ်သနာ်က့ပကျိာ်န့ၣ် ပပာ်ဒိၣ်လီၤ. သနာ်က့ပသ့ထဲပကျိာ်န့ၣ် တၢ်ဂ့ၢ်တၢ်ကျိၤလၢကဲထီၣ်သးတမံၤမံၤ ပှၤမ့ၢ်ကွဲးဆါဝဲတၢ်ဂ့ၢ်တခါခါမ့ၢ်ဂ့ၤ, ပှၤကွဲးဆါတၢ်ဂ့ၢ်တၢ်ကျိၤလၢပယီၤကျိာ်မ့ၢ်ဂ့ၤ ပမ့ၢ်တနၢ်ပၢၢ်ဘၣ်န့ၣ် ပလီၤဂာ်ဒ်သိးလၢ ပကညီလၢပကတဲလဲၣ် အဝဲဘျီၣ်ကၠီၣ်ဝဲက့ၤလီၤမ့ၢ်ဒ်န့ၣ်မ့ၢ်နီၤ. တနၢ်ပၢၢ်တၢ်နီတမံၤ အဃိတၢ်န့ၣ် သုးမီၤစိရိၤန့ၣ် အဝဲသ့ၣ် သူဝဲဒၣ်သနူသ့ၣ်တဖၣ်အဃိတၢ်ဒီး အတၢ်ဂ့ၢ်တၢ်ကျိၤလၢထုးထီၣ်ဝဲဒၣ်သ့ၣ်တဖၣ်ဒ်သိးလၢကလုာ်ဒူၣ်အဂၤဖးဘၣ်လီၤ ကညီတကလုာ်မၤသးဒ်အံၤဒ်နုၤ, ဒီးတဘျီခီန့ၣ် အဝဲကွဲးဆါဝဲကလုာ်ဒူၣ်အဂၤသ့ၣ်တဖၣ်ဒီး ပှၤမ့ၢ်ဖးဒီးဒ်န့ၣ် တၢ်ဂ့ၢ်ဝဲန့ၣ် ကြၢးလၢပဘၣ်ပလီၢ်သးမ့ၢ်နီၤ. အဃိသတးဒ်လဲၣ်ဒ်လဲၣ် ဆိကမိၣ်ဒီပုၢ်ဒီဝဲၢ်တနီၤနီၤဒီး ကနၢ်ပၢၢ်ဝဲကသ့ၣ်ညါထွဲတၢ်ဂ့ၢ်ဝဲလီၤမ့ၢ်နီၤ. တၢ်ဂ့ၢ်တၢ်ကစီၣ်လီၤတိၢ်လီၤဆီမ့ၢ်အိၣ်တမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံလီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီးသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သ့ဘၣ်လီၤ. တၢ်ဘျုးကိးန့ၣ်ဟါလၢခဲလၢာ်နီၤ.